အယၤကိးတဲဒီး ဟဲတလိၤဖဲယၤလီၤမံၤလၢသးကမၤအီၤတၢ်နီၤ, အန့ၣ် အဃိသတးခရံာ်မုၢ်သးတဲ ဒံမး ဒံမး, တၢ်သုတတဲဟဲဒိတၢ်ဂီၤဧါ, သုတဲဟဲတစဲးလီၤသိးဒီး မ့ၢ်တဟဲစိာ် camera န့ၣ်, ကဒိးန့ၢ်သုလၢ phone နီၤ, phone န့ၣ်အဂ့ၤလီၤမး, အဂ့ၤလီၤ သုဒိးတၢ်ဂ့ၤအံၤ, ခဲအံၤန့ၣ်, ခဲအံၤမ့ၢ်တဲတီၢ်ထီၣ်ဘှံးဘၣ်အံၤ ကတၢၢ်တၢၢ်တီကဟဲတဲဒီး, က့ၤဖျဲးက့ၤဖျဲးနီၤ, ပှၤမၤအီၣ်တၢ်ဖိ, အန့ၣ်, ယထံလၢဒိး ယဖျဲးလၢ, ယကစီၤညါပျးန့ၢ်သု ယပှၤဖိသၣ်နီၤ, ယပှၤဖိသၣ်တၢ်ဒိးတၢ်ဂ့ၤနီၤ, အဲကတၢၢ်ကတၢၢ်လီၤမၢ်ဆါဒီးသးအဲကတၢၢ်, အတကွၢ်ခိၣ်နီၣ်ထၢဧါ ကိးန့ၢ်ဆိကမိၣ်သးကမၤတၢ်မနုၤလဲၣ်ဒီး နီၢ်နီၢ် တၢ်ဝဲအံၤ ခရံာ်မုၢ်သီ ခရံာ်မုၢ်သီန့ၣ် အဲၣ်ဒိးပာ်ဝဲဒၣ်နီၣ်ဂံၢ်တၢ အဃိသတးဒီးလၢကပီၤထူနီၤ, တဲသးကမၤဝဲဒၣ်မၤလီၤဆါဂီၢ်ဒီး အသွဲပှံၤဒီးလီၤခဲလၢာ်, ယကလဲၤဒိးန့ၢ်ပှၤမၤတၢ်လၢမဲာ်ညါကနီၤ, အယံာ်ဒိးထီၣ်မတၤခီၣ်ဖံးတခိၣ်လဲၣ် ဒီးသကူသခဲအီၤ ဘၣ်လၢတဖှဲး, အခါန့ၣ်ချါတၢ်ဒီး, ဘၣ်သုထီၣ်တၢ်မၤလၢဝံၤ, ချါတၢ်ဒီး, အခီသုဘၣ်ဖျဲးတၢ်ဒီးစဲး ဆံးဧါ, အမၤသ့ဒီးတကါ အိ, ကွၢ်လၢမတၤဟးအီၣ်သကွံဒံးတဖုလဲၣ်, အဟဲဘျးလီၤန့ၣ်ဒ်သိးထူဖိလံၤဖိအစၢ်လၢ, ဟဲပျံၤအီၣ်ဝဲတဖျၢၣ်တဖျၢၣ်, အပူၤဒ့မုၣ်မၤဆဲအိၣ်လၢဖျဲၣ်, လၢ နသဝီအိၣ်ဒီးလၢဖျဲၣ်, တပျ့ၤက လၢဖျီၣ်ထီၣ်လီၤ, လၢလၢၢ်ဒိၣ်ဘၣ်နၤ, တမ့ၢ်လူၤ တမ့ၢ်လူၤနီၤ, လၢတမ့ၢ်လူၤအံၤတဲ တၢ်ကမၤဝဲဒၣ်မၤလီၤဆါဂီၢ်နီၤ, မၤဝဲဒၣ် တၢ်ဒိတၢ်လၢ် ခဲလၢာ်လီၤ နဘၣ်မၤခဲလၢာ်, ဒိတၢ်လီၤလဲၣ်လဲၣ် ယဲအဖျါဂ့ၤပသးသံကစဲးဒီး, ကွၢ်လၢအမိၢ်ခါဘၣ်ပှ့ၤဒိၣ်ပသ့နီၤ, ဘၣ်ပှ့ၤအီၤခံမးန့ၣ်, တဘၣ်ဘၣ်ဒံးတစဲးတစဲး, အဘၣ်ပှ့ၤအီၤလၢတန့ၢ်လၢၤဘၣ် နလဲၤပှ့ၤအလွံၢ်ကထိမ့ၢ်သၢကထိဃီဖီ, သၢကထိယဲၢ်ဖီ အက့ၤလီၤက့ၤယဲၢ်ဒဲး, ခါန့ၣ်တဘၣ်တ့ၢ်, ယန့ၣ်သ့နီၤ အိၣ်ဒံးလၢဒဲကိးတခွဲးဒံး, ခါန့ၣ်မၤဒၣ်မူတၢ်, video, ခရံာ်မုၢ်သီတဲဟဲလံ ဟဲဒိလံ ဟဲဒိလံ, ယဆိကမိၣ်သးတဲဒၣ် ပှၤလိၣ်ဘၣ်စၢၤ ဟဲမၤတၢ်မနုၤလဲၣ်, ခရံာ်မုၢ်သီန့ၣ် အဝဲဒၣ်ကိးဘျီဃီ, မုၢ်နၤယိၤ, မုၢ်ဂံၢ်သးနီၤ ယသ့ၣ်ညါမုၢ်ဂံၢ်သးဘၣ်အံၤ နဘၣ်တဲပျး, မုၢ်နၤယိၤ, နဘၣ်တဲဖးနမုၢ် single နီၤ, ဘၣ်ဆၣ်လၢဖးနမုၢ်လဲၤဖဲလဲၣ် ဖးနမုၢ်ဟါမၢ်, အဖးနမုၢ်လဲၤပံၤက ါ, လဲၤပံၤကါလၢမၤမနုၤ, အန့ၣ် ဆၣ်တဖၣ်နဟီၣ်ဘၣ်လီၤ, ဟါ, ပှၤကနံၤကမှံကိးဂၤဒဲးန့ၣ်နဟီၣ်ဝဲ, နမုၢ်ဆံး ကွၢ်လၢတဘျါ, စဲန့ၣ်, အဂၤန့ၣ်တနီၤ, ယိၤမုၣ်မ့ၢ် Korea မုၣ်လဲၣ်တဲ, ယကွၢ်က့ၤလၢယကစၢ်ဂီၤလီၤ, အဂၤန့ၣ် အကဲပှၤဒိတၢ်ဂီၤဖိနီၤ, အတဲပှၤကိးပှၤ ပှၤကိးပှၤတဲဒၣ် မ့ၢ်ဟဲဒိတၢ်ဂီၤလီၤ, တဲလၢဟဲဒိတၢ်တဲတၢ်လိၣ်အိၣ်ဒံး, ခါန့ၣ် အကမၤအီၣ်စၢၤပှၤမၤလီၤဆါဂီၢ်မး ပှၤဖိသၣ်သ့ၣ်, ဖိသၣ်သ့ၣ်ကမၤအီၣ်စၢၤပှၤမၤလီၤဆါဂီၢ်န့ၣ် လဲၤပှ့ၤဃာ်ဒီးအနံၣ်တခါန့ၣ် မၤလီၤဆါဂီၢ် ပှၤကစၢ်ကမၤအီၣ်လၢခါန့ၣ် spicy အနံၣ်, အဝဲန့ၣ် အန့ၣ်နီၣ်ဘဲဒိၣ်မးဒၣ်ဝဲ, ဒ်သိးခီၣ်ဆၢဘိၣ်ခဲဘၣ်ပှ့ၤဒိၣ်ထီၣ်မး ယတဘိၣ် 7000 ဘျဲၣ် ဟ့ၣ်လၢနဂၤဟီၣ်ယကပျဲန့ၣ် တဲန့ၣ် ယကွၢ်စၢၤကွၢ်လၢယမဲာ်ထံလီၤန့ၣ်, အန့ၣ်လၢမတၤဃိလဲၣ် မတၤမၤဟီၣ်လဲၣ်တဲ, ယန့ၣ်သ့နီၤ အမဲာ်ထံလီၤအနီၢ်ကီၢ်လီၤအံၤ, လၢ အဆၢပတၢ်သးတဖျၢၣ်ခံဖျၢၣ်လၢအမဲာ်ထံလီၤအ့ၣ်, ယဆှီလၢဒီဖီမး ယမဲာ်ထံတစဲးမး တကံၢ်ထီၣ်တၢ်ဘၣ်. ပဒိၣ်ကပကၠီညါတကတၢၢ်ဒံးယၤဒံး, ကၠီညါတၢ်မးတကတၢၢ်ဒံးဘၣ်, အမဲာ်ထံလီၤစိၤ ပဘၣ်ပျဲန့ၣ်လၢအမဲာ်ထံလီၤ. သုမ့ၢ်ပှ့ၤအီၤ ပာ်စဲန့ၣ်န့ၣ် ပှ့ၤလၢတခါဃီယၤလဲၣ်. အန့ၣ်အိၣ်ဒီးအတူဒီးစ့နီၤ, အိၣ်ဒီးအတူဒီးစ့ အစ့ခါန့ၣ်အဘဲ အတူခါန့ၣ်တဘဲဘၣ်. ထံမနၤယိၤကွၢ်လၢတဘျီ မနၤယိၤကွၢ်လၢဆါလဲၣ်, မနၤယိၤနမဲာ်ချံဂၤလၢဝံၤဖိနီၤ, နမဲာ်ချံဂၤလၢဝံၤနီၤ ပံ ဝံၤသ့ၣ်ထံဖိဧါ, အဒ်သိးယုၢ်န့ၣ်, ဝဲန့ၣ်မဲာ်ချံ, နၤခံဘ့ၣ်မံၤဒ်သိး, နၤခံဘ့ၣ်မံၤဒ်သိးယုၢ်လီၤ, ဒ်သိးဝံၤလီၤနီၤ ဆံးဆံးဖိလီၤ. ပှၤယဘၣ်မၤစၢၤသုတၢ်မနုၤသုတအဲၣ်, ပှၤယဘၣ်ဟးဒိ video လီၤ, ဘီဃီလၢရ့နီၤ, ကဝဲမညါကဟီၣ်ပိာ်နခံ ဒီးတၢ်တံဘ့ၣ်အိၣ်ဖီ, တဘၣ်နီတမံၤဘၣ်. အလဲၤလီၤထူဒီးတၢ်မုာ်မုာ်အံၤ ပှၤခီတၢ်ဖိအဝဲ သရၣ်မုၣ်လုၢ်ထံဝံၤလံအသး, နံၣ်ပၢ်ဘၣ်သရၣ်ဖိတၢ်ကလဲၤပလဲၣ်, တၢ်က့ၤဧါ, အမ့ၢ်ဟဲက့ၤလၢအီၣ်လီၤတဲဝဲဒၣ်, အဘၣ်မနုၤလဲၣ်တဲတဘၣ်, တၢ်လီၤပှဲၤ သရၣ်မုၣ်န့ၣ် တၢ်ဖီခိၣ်ကဖးလၢ အန့ၣ်ဟဲရှဲန့ၣ်ယၤဒံး, တဲဒၣ်ပထမန့ၣ်န့ၣ်ဒီးတကလးဒံး, ခိၣ်သ့ၣ်, ဟ့ၣ်တၢ်ဖီမုၢ်မၤန့ၣ်, ဟ့ၣ်တၢ်ဖီမုၢ်မၤန့ၣ် ပတမၤ, တယါန့ၣ်နီၢ်ခရံာ်စံ အိၣ်ထဲဒၣ်မုၢ်ပှၢ်လီၤ, အမါန့ၣ် ခဲဝဲဒၣ်ကဲဖး, အဝၤန့ၣ်ခီဟ့ၣ်လီၤစ့, အဝၤဖှဲးမး, ပၢ်ဖှဲးန့ၣ် စူဝဲဒၣ်, အဝဲတၢ်မုၢ်နံၤသး ဖိသၣ်ဂၤ, ကိၣ်ရှဲရံ တကဲ, မဲာ်သံဒိၣ်, နဲနတမၤနီတမံၤ နဟဲနညိကွံာ်နခးဘၣ်လီၤ, ဟးထူဘျုးစ့ၣ်, နသးပတဲသးနၤ, အယပှၤမၤတၢ်ဖိဂၤအံၤ, သုမဲာ်တဘၣ်ဒီးပတဲသးနီတဂၤဘၣ်နီၤ, သုဝဲဖှဲးန့ၣ် ဘၣ်မး, နတၢ်အိၣ်ပှ့ၤဒံးအက့ၢ်အိၣ်, တခၢၣ်ယဲၢ်ပိာ်, နပံၢ်ဒံး, တူၢ်န့ၣ်, တူၢ်စကန့ၣ်, ထံပှဲၤလံ, ထံပှဲၤလံဘၣ်ယၤ, ယဲ နတၢ်ချံမး, ဟးကစူဝဲ, မုၢ်ဆ့ၣ်အဘီဟါ, အဝဲကလဲၤမံမ့ၢ်ကဟဲက့ၤလဲၣ်နီၤ, ပခ့သးလၢဝံၤတၢ်ပှၤချီမံယၤခဲလၢာ် တမံၤမၤတၢ်တဂၤဒၣ် လဲၤဟီၣ်လဲၣ်တဲ, ဟီၣ်တလဲၤဟီၣ်ဒံး, ဟီၣ်ဒိ, ဟီၣ်အဖၢမုၢ်ဒံးဒီး, ယဲတၢ်ဆံးတၢ်စွါဒီဒူၣ်လၢတၢ်ဆံးတၢ်စွါဒီဒူၣ်ဒီး အန့ၣ်အတြံၤအစုမဲာ်န့ၣ် အတၢ်အိၣ်ပံတဒံးန့ၣ်, ဘၣ်ထိၣ်တဘီဘၣ်လၢတၢ်, တၢ်မတံၤဟးတၢ်တလဲၤ, ကီလၢ အဘၣ်ထိၣ်စုမဲာ်ဂၤအဲၣ်ဒိးကူဃံဒီး, အမိၢ် ဝဲထံဖီ ကဆၢကဆၢ, ဒ်ဘဲတက့ၢ် ဒိၣ်တၢ်ဝဲဒိၣ်ဒ် လၢဘ့ၣ်ဒၣ်တဲ, အလၢနပိာ်မုၣ်ဘ့ၣ်, နပိာ်မုၣ်ပာ်ဒ်ဘ့ၣ်ယါ. လဲၤဖိ လဲၤဖိ, လဲၤဖိဘီဘီမုၢ်န့ၣ်. ယမ့ၢ်တုၤဂီၤဖိဘျီလၢနဝဲက့ၤတုၤဂီၤလၢ ယမ့ၢ်တုၤလၢ အလူၤကွၢ်စၢ်. ခိၣ်တဖၣ်တဖံးဘၣ် အဲၣ်ဒိးအိၣ်ထဲမ့ၢ်ညါ အဲၣ်ဒိးပာ်မး, ဘၣ်ပာ်မးလီၤ. ကဆၢန့ၣ် ဒ်သိးယၤလၢပှၤအဲၣ်ဒိးပာ်ထီၣ် ပာ်မုာ်အဖိ, ပှၤကွၢ်တၢ်ဖိအဖိ ထူလၢစ့, ထူလၢစ့, အဂုၤ, အဂုၤအခိၣ်တဂၤစံး, မံမး, ကဲအဒၣ်က့ၤလီၤတံၢ်က့ၤ, ပာ်မၤဒ်လဲၣ်တဲ, အဝဲသ့ၣ်န့ၣ် နဒိးန့ၢ်တၢ်ဂီၤနီၤ, နဒိးန့ၢ်တၢ်ဂီၤန့ၣ် နဘၣ်မၤဒ်သိးအဝဲသ့ၣ်တဲမး, နဘၣ်မၤန့ၣ် ပိာ်စၢ်ဒ်လဲၣ်ဒ်လဲၣ်. လၢကွဲးကီးဒ့ဆါလၢကွဲး, တမ့ၢ်ပတဘၣ်ထူလၢတၢ် style တဂ့ၤ ပတချီကံၢ်ပူၤ, တမ့ၢ်နမ့ၢ်အဲၣ်ဒိးထူလၢ style ဟဲလၢဘၣ်, ဟဲလၢဘၣ်, ဟဲအိၣ်လၢဘၣ်, ဒ်ဘၣ်ယၤ ကိၢ်ယၤ မၤကယီကယီသု, လူလီၤထံဖဲတစဲးမး, လူလီၤထံလၢ တပၢၤအိၣ်အဘျီ အပူၤမ့ၢ်ဝံၤဘၣ်ဒုးက့ၤလူလီၤသီတဘျီ, မ့ၢ်တုၤဆူကိၢ်ခီၣ်ကိၢ်ခဲကဒီး, ဒ်န့ၣ် ဒဲးဖျဲး, လဲၤသဝီဝံၤသဝီ သဝီဝံၤသဝီအံၤ ဝဲတ့ၢ်ဒီးခးစဲ န့ၣ် နမၤဆံဖျၢၣ်, တဖျၢၣ်န့ၣ်မး. ခွဲးခွါလၢအီၣ်ဖိခွဲးခွါတၢ်ဖိအမဲာ်တၢ်နီၤ, ယကပျဲနုာ်ဖိခွဲးခွါတၢ်ဖိအမဲာ်တၢ်, ယကလၢကွၢ်ပတဲအဂၤယတၢ်ပျံၤတၢ်, သရၣ်မုၣ်နၤ, မ့ၢ်ဧါ, အဝဲမ့ၢ်အီၤတန့ၢ်ဘၣ်န့ၣ်, သရၣ်က့ၤလုၢ်ထံဧါ, ကအံၤတၢ်ကျါအံၤန့ၣ်အတၢ်ကူၣ်နီၤ, သရၣ်မုၣ်မ့ၢ်ကိးမုၢ်နၤကီး သရၣ်ဘၣ်ကွၢ်တဂၤလီၤ. နနံၤဘၣ်ဟဲတဘျီခီယၤ, လၢညါန့ၣ်ဘၣ်ဟဲစံးဝဲမၤမၤလီၤ. အန့ၣ်ပှၤမၤတၢ်ဖိဒီးပှၤကအီၣ်တၢ်ဖိနီၤ, ပှၤကအီၣ်တၢ်ဖိန့ၣ်အိၣ်ဒၣ်ယၤလီၤ. တၢ်န့ၣ်နတဲဒ်စါနအီၣ်လၢတစဲးလီၤ. အဝါစါဂၤန့ၣ်, ယလဲၤအီၣ်ယၤဒီးတၢ်လီၢ်လီၢ်, ဒီးသရၣ်မုၣ်ခုးစ့ဒီးပံတံတံမး, ယလဲၤဟံးပသ့ဆီအကထီမး, ကဲအမံၤကဘၣ်ဒီပီၢ်သ့, ယဟံးမဲာ်ညါတဘျီကဘၣ် 50 သးလဲၤထးယံၤဒီးတဲဒၣ် မၤဖီဘျုးဘၣ်လံတၢ်, ဘၣ်အီၣ်တၢ်တလၢာ်လၢယတဲ, ဖံးအီၣ်စၢဖံးအီၣ်စၢ, တၢ်ကလးအီၣ်ဝဲသ့ၣ်နၤယၤတဲ, နမဲာ်ချံဒိၣ်န့ၣ်နဟဲဖဲဒဲး, လဲၤညါန့ၣ်ပှၤ, တ့ၢ်လံန့ၣ်ဒ်နၤ, နမၤလၢ နီၢ်ခွဲးသူၣ်ဖးဒိၣ်, တကိးန့ၣ် မၤဝံၤဝံၤ စဒ့တကိးအူ, ဘယ်လောက် ပုံကျသွားလဲ။ ဘၣ်ဆၣ်န့ၣ်မုၢ်ဆံးဝဲယၤ, ခဲအံၤန့ၣ် အဃ့ဝဲဒၣ် အံးထီၣ်စုနီၤ, အဃ့လီၤ, မ့ၢ်အမိၢ်နၢ်ဆၢန့ၣ် အံးထီၣ်စုမူၤယဲဒၣ်, လဲၤစိာ်န့ၣ် လဲၤစိာ်လၢမ့ၢ်တူၢ်မး, အတၢ်လိၣ်လၢမူၤယဲ တၢ်လဲၤလၢ, တၢ်လဲၤထူၣ် passport လဲၤစိာ်လၢမ့ၢ်တူၢ်ဝဲဒၣ်, ဘၣ်လဲၤအံၤဘၣ်လဲၤမၤစၢၤဒ်လဲၣ်မၤစၢၤ မ့ၢ်မနုၤနအီၣ် တၢ်ဘိစံမၤအီၣ်တဂၤတခါ ယွၤနအီၣ်ဂၤတခါ အခါတစံး ဒၣ်, အဘဲလၢအယွဲၢ်လီၤ, အဘဲလၢအယွဲၢ်လီၤ အယွဲၢ်မ့ၢ်ပာ်အါမး, ခီဆၢအယံာ်လံ, ယနအီၣ်တလၢာ်ဘၣ်, တၢ်ဟံးတၢ်စုဒ့ဒၣ်, အတဲတဂၤတီၢ်မုာ် တၢ်ဟံးတၢ်စုဒ့ဧါ, မၤဘၣ်ဒီးလံမၤတဂၤ, အိၣ်ထဲအီၣ်တၢ်န့ၣ်လီၤ, တၢ်မ့ၢ်တၢ်နါတကျါန့ၣ် အီၣ်တၢ်အါ အီၣ်တၢ်ဆူၣ်ဘၣ်, ခရံာ်မုၢ်သီလၢတၢ်မ့ၢ်တၢ်နါတကျါ အီၣ်တၢ်ဆူၣ်ဘၣ်, ပ့ဘၢဃာ်, အကွၢ်ဆူၣ်နီၤ တၢ်မ့ၢ်တၢ်နါ, ကွၢ်ထံကွၢ်ဆးအံၤ, တၢ်မ့ၢ်တၢ်နါဝဲအီၣ်တၢ် ဘၣ်ကၢကိးကလီလဲၣ်, အအံၤကပျးန့ၣ် သုတဲတၢ်မ့ၢ်တၢ်နါလၢအီၣ်တၢ်ဆူၣ်ဝဲ, ပှၤဖီၣ်ကၠီညါလီၤဂာ်ပှၤတဘျီဃီ, အပိာ်ခါတဲ အပိာ်ခါအိၣ်တဲယၤလၢ, လဲၤလၢထူတဂၤမံတဘျီဒီး, ပဟဲကွၢ်ဒီးပှၤညါမၤတၢ် တၢ်ပျီပူၤန့ၣ်လၢဟံၣ်ပူၤန့ၣ်, ဟဲအီၣ်လၢပူၤ, တၢ်လီၤမတလၢဘၣ်, သုတၢ်အီၣ်လၢဖဲလဲၣ်, ဃုတၢ်လၢဟါ, ကိးငါ ဆိုင်ဖွင့်စားလို့ရ ကျွန်တော်လည်း ကြော်တတ်ပြီဆိုတော့ ဆိုင်ဖွင့်စားလို့ရ, ဘၣ်အိၣ်ဒီးကရူၢ်ဃု, ဘၣ်အိၣ်ဒီးဆိုင်နာမည် ကရူၢ်ဃု, ကရူၢ်ဃုအဆိုင်နီၤ, ကိးထဲကရူၢ်ဃုဖိန့ၣ် အဲၣ်စိ, ဘၣ်ပှၤအီၣ်ဒီး, ကွၢ်လဲၣ် ပှၤလဲၤအီၣ်ဒီး ယကလဲၤဃ့ၢ်လၢညါလၢညါနၤသ့, နၢ်ဟူဧါ, ပှၤအီၣ်ဒီး ယကလဲၤတုၤလၢညါလီၤ, ယအီၣ်မီတၢ်န့ၣ် ယဘီၣ်တနံၤဂၤ ယစ့ပျဲး, လိုချင်လို့မရ, တၢ်ဆူၣ်ဂ့ၤ ကဲစီၤလၢအခိၣ်တံၢ်ဖဲတံၢ်ဝဲ, အီ ကအီၣ်ဝဲဒၣ်ဖဲနီၤ, ယကနါယၤ ထၢနုာ်ထၢနုာ် ကးကဘၣ်ဂ့ၤ, အတ့နကးဂ့ၤယၤ နဘၣ်ဟဲဆိၣ်ဂ့ၤတၢ်အီၣ်တဲဝဲ, နၢ်ဟူဧါ တဲနဘၣ်ဟဲဆိၣ်ဂ့ၤတၢ်အီၣ်ဒီး, ဘၣ်ကိးလီၤအတ့အညါဂၤ, အပိာ်ခါ တၢ်မုာ်မုာ်, မူလဲၣ်, လၢ်လၢထူ, ဘၣ်မတၤလီၤ. ယဲ ဘၣ်အန့ၣ်သုဒုးအယၤလၢအခိၣ်ဘၣ် ယခိၣ်ကဝါနီၤအံၤ, မ့ၢ်ဝံၤမးကဆိၣ်ဂ့ၤနီၤ, ပတမၤနီတမံၤန့ၣ်က့ ပအီၣ်ဘၣ်လၢအခိၣ်, တကးန့ၣ် အဲၣ်ဒိးမၢယခိၣ်ဝါ, အဲၣ်ဒိးမၢယခိၣ်ဝါလၢအမဲာ်ညါအဃိသတး ဒုးအီၣ်ယၤလၢအမဲာ်ညါန့ၣ်, အအီၣ်တန့ၢ်ဒံးဧါ, ပကဆိၣ်ဂ့ၤတၢ်နီၤ, ယဘၣ်ဆိၣ်ဂ့ၤဧါ, အဲၣ်ဆိၣ်ဂ့ၤကပ့ၤတစဲးနီၤ, အီၣ်တန့ၢ်ဒံးဘၣ်နီၤ တဆိၣ်ဂ့ၤဒံးဘၣ်နီၤ. Grocery, grocery နလီခီလဲၣ် ဟံးလီခီမ့ၢ်ချ့, လဲၣ်လဲၣ်လဲၣ်, ဟံးလီတၢ်ခံဖၢ, အဟံးန့ၢ်ဒီးရှဲတၢ်တဘ့ၣ်, grocery ခါဝဲန့ၣ် သရၣ်မုၣ်ကဆိကမိၣ်ဒီးလၢအဝဲသရၣ်မုၣ်ဒီး, ဘီသရၣ်မုၣ်, သရၣ်မုၣ်စၢ်ယၤအံၤတၢ်အီၤ, အတ့အညၣ်အီၤ. ဟဲလီၤ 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 ဆံလီၤခီ. ကွၢ်လဲၣ်, ဆီန့ၢ်န့ၢ်ယၤတၢ်ဒီတၢ်လၢ်တစဲးမး. စ့လံဧါ, မ့ၢ်စ့ဘၣ်ဘံၣ်မဲာ်ဧါ. မ့ၢ်, အီၣ်ကၢ အီၣ်ကၢ အီၣ်ကၢ, ဘဲဧါ, မ့ၢ်တတဲလၢၤဒၣ်. အမုၢ်ဒုး နလီၤအဲၣ်ပတၢ်, မ့ၢ်သးမ့ၢ်တဟဲနီၤ, အံၤသဘောကျလီၤလံအန့ၣ်, အန့ၣ်အီၣ်လၢ Christina အီၣ်လၢ, ကရှဲ ကရှဲ, အီၣ်ဘၣ်, တန့ၣ်, အီၣ်တမီလီၤ. ဘၣ်မတၤဟးဒံးမးကလီၤ. ဘၣ်လီၤ, ဟါ, တၢ်ပသးတဂ့ၤ, ဟဲနၤ, အမ့ၢ်ဆၣ်မး, အထဲဘိဒီးဘိ, တၢ်ဒိၣ်တၢ်နီၤ ညၣ်တၢ်ဒိၣ်တၢ်ဘၣ်သူၣ်ဂဲၤဒံး, ဘၣ်အီၣ်ဒီးတၢ်ဒီတၢ်လၢ်ဘၣ်ပစုဒီးကကိၢ်ဟ့ၣ်တလၢ ဘဲပတၢ်နမၤတၢ်ဘဲမးဘဲလီၤ, ဘၣ်အီၣ်တၢ်ဆဲး, အီၣ်တၢ်ဆဲးနၤ, အီၣ်တၢ်တဘဲပကိးဘဲ တစံးပကိးဘဲနီၣ်ဒီး စံးဝဲသရၣ်မုၣ်တဂၤဝဲ, နူဒီး စံးဘဲနီၣ်ဂၤလီၤပတၢ်, တၢ်ဘဲတလၢကီး အဘဲနုာ်လၢတၢ်ဒီတၢ်လၢ်နီၤ, တၢ်ဒီတၢ်လၢ်မ့ၢ်တၢ်, ဒ်မ့ၢ်စံးဧါ, မ့ၢ်ပပာ်လၢဒီး ခမတၢ်ဖျါလၢနီၤ, အမလၢတမီယၤ, တကတၢၢ် မ့ၢ်စံးဒၣ်, အပျၢ်ဖုဘၣ်, ဟဲ, ယဲယတဟးသးဝံၣ်တၢ် ယအီၣ်လၢဆိကတၢၢ်လီၤ. ထူလူဖါ, နၢ်စံးဒၣ်, ယကိးနမံၤဘၣ်ဂၤ, အမ့ၢ်လၢအီၣ်ဘဲဒုးလၢ, ဘၣ်ဖုစကဲနီၤ, ဘၣ်ယွၤဒိၣ်မူနီၤ, ယွၤဒိၣ်မူလၢပျၢၤ တ့ဆူၣ်လိာ်လၢၤဘၣ်. တီၢ်လၢလၢနတၢ်ပအီၤလၢစံအါယါပလီၤ. ယမ့ၢ်အီထံဘၣ် ယဟဲဖျါဖိယဘၣ်ယီၤတၢ်တခါလီၤ. ထါမၢလၢတဂၤတခွါလၢယၤ, အိ ဘၣ်တုၤအီၤဒီးဘၣ်တၢ်အိၣ်သးမၤသးဒ်လီၤ, အီၣ်က့ၤတခီက့ၤ, မဲာ်ချံဒိၣ်န့ၣ်ဖဲ, အဝဲဘၣ်တၢ်ဘှံးအသး, အနံၤမ့ၢ်အိၣ်ဘၣ်နဃၣ်လီၤဒီးခါဒံး, ဘၣ်မ့ၢ်ဘၣ်, ဟဲအီၤဒီးတၢ်တဘျီ, ဘၣ်လံ, တမူ, ခွါလံသး, တၢ်ဒိၣ်တၢ်ဂီၤန့ၣ် နဂၤဒံးဒီး, အပဲမညါဒံးဒီး, ဂ့ၤမးဂ့ၤလီၤ သုလီၤအဲၣ်ပတၢ် ပှၤအီၣ်ဝဲတလၢာ်ဘၣ်နီၤ, အိၣ်ရထံအဟံၣ်, တၢ်အိၣ်ဖးဒိၣ်ခံဖျၢၣ်ယါ, ပှၤကဆှၢဒုးအီၤဒီးသရၣ်သမါ, ဒီးပှၤဖိသၣ်လၢတဟးသးဝံၣ်ဒီးတဟဲအီၣ်ဝဲတရၢနီၤ ယကပျးန့ၢ်သုလၢပှၤမဲာ်ချံဒိၣ်န့ၢ်ပှၤဖဲဖှဲး, ခွါယသီကဒီးခရၢ, အဝဲသ့ၣ်နၤမဲာ်ချံဒိၣ်န့ၢ်ဟဲဖဲမးအီၣ်ဝဲကယၤတကဲတကီလၢၤဘၣ်, ဆိကမိၣ်ဝဲလၢအီၣ်ဝဲကလၢာ်နီၤ ဘၣ်ဆၣ်အီၣ်ဝဲတလၢာ်လၢၤဘၣ်မး တၢ်ဘျုးနီၤ, ပှ့ၤဒီးအီၣ်မး မ်သုခးဃၢသုစူဃၢဘၣ်ဘၣ်လီၤ တဃီလဲၣ်, တန့ၢ်ဘၣ်သုဘၣ်အီၣ်လီၤ, အဝဲကျါန့ၣ် အသးဃ့ၢ်ပှၤဃ့ၢ်ဆူတၢ်မၤနၢၤဖီတဲာ်အဖှဲးနီၤ. သရၣ်မုၣ် အခံစ့တကဲး, အီၣ်ဒံးဧါ, ဟါ, တၢ်အီၣ်ဒံးဧါလိာ်, ပစံးဘျုးဘၣ်က့ၤ ပပုၢ်ဆံးနီၤ, ပုၢ်ဆံးတရၢ, ပပုၢ်ဆံးလၢဖီၣ်နီၤ, လၢဒုးအမၤဒုးအီၣ်ပှၤမၤလၤစၢ်ဂီၢ်လၢအဘဲနီၤ, ပစံးဘျုးဘၣ်က့ၤသုဝဲကိးဒ်နၤဒဲးနီၤ, ဘၣ်ပစံးဘျုးစ့ၢ်ကီးပှၤကွၢ်တၢ်ဖိသ့ၣ်တဖၣ်နီၤ, လၢသုကွၢ်စဲးပတၢ်ဂီၤမူနီၤ, နကဲပဟးဒိးပျီၣ်တၢ်ဂီၤမူလီၤနီၤ, ပမ့ၢ်ဒိးပျီၣ်တၢ်ဂီၤမူဘၣ်ဆၣ်သနာ်က့န့ၣ် ကွၢ်ပျီၣ်စဲးပှၤဒံးနီၤ, အဝဲကျါန့ၣ် မ့ၢ်ပဒိးဃာ်န့ၣ် အမၤသယၢ်ဖိနီၤ, အဝဲဒၣ်ကွဲမ့ၢ်တမ့ၢ်ယဟးသးဝံၣ်တၢ်ဘၣ်နာ်က့ ယဘၣ်ဟဲအီၣ်စဲးဒၣ်မ့ၢ်နီၤ, ဘၣ်စံးဘျုးဘၣ်ကိးဒ်နၤဒဲးလီၤ, ဝဲသ့ၣ်နာ်က့ ပကတီၢ်ထီၣ်န့ၢ်အတၢ်ဂီၤဖိဂ့ၤဂ့ၤဖိနီၤ, ခဲညါန့ၣ်န့ၣ် အဝၤကအိၣ်ပှဲၤ အမါကအိၣ်ပှဲၤလၢပတသ့ၣ်ညါဘၣ်, မ့ၢ်က့ၤကွၢ်က့ၤဒီး အီၣ်တလၢာ်လၢယၤ, အနီၤ အဝဲသ့ၣ်န့ၣ် အီၣ်ဝံၤဘၣ်န့ၣ် အီၣ်တလၢာ်လၢကက့ၤဒဲဒၣ်လီၤ, တၢ်ဒဲးပလီၤပျံၤ